နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Matichon Online အတၢ်ကစီၣ်တခါ တၢ်ဂ့ၢ်တၢ်ကျိၤတခါအံၤ ပကလဲၤကွၢ်သကိးတၢ်ဟူးတၢ်ဂဲၤလၢ Iran အကီၢ်လၢန့ၣ်န့ၣ် ပှၤကမျၢၢ်သ့ၣ်တဖၣ် အဝဲပာ်ဖျါထီၣ်အသးတဘျုးသီလံ. တၢ်မ့ၢ်တၢ်ဃီန့ၣ်ဒီး တကဲထီၣ်တၢ်ကစီၣ်ဘၣ် ဟဲသးခီဖျိလၢအသူဝဲကီၢ်န့ၣ် ခဲခါအံၤပှၤပံးဃာ်ဝဲဒၣ် internet တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပှၤတထံၣ်ဝဲဒၣ်ဘၣ် အဃိန့ၣ်ဒီး ကဲထီၣ်တၢ်ကီတၢ်ခဲဖးဒိၣ်တခါညါ အသူဝဲသ့ၣ်တဖၣ်ဟူးဂဲၤတကတၢၢ်ဒံးဘၣ်နီၤ. တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်ခိၣ်တီတဲဝဲ ประท้วงอิหร่านยังดุ กองกำลังพิทักษ์ปฏิวัติ ขีดเส้นแดง ลั่นปกป้องชาติ มักกันเตือนอย่าท้าทายระบบทรัมป์ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် တၢ်ဟူးထီၣ်ဂဲၤထီၣ်လၢ Iran အကီၢ်န့ၣ် တကတၢၢ်တကတၢၢ်ဒံးဘၣ်နီၤ ဆူၣ်ထီၣ်ရုၢ်ရုၢ်လီၤ. မ့မ့ၢ်လၢ Iran အပှၤဘၣ်မူဘၣ်ဒါဃီန့ၣ်ဒီး အဝဲဟ့ၣ်ပလီၢ်ဝဲဒၣ်လၢ ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် သုတဘၣ်လဲၤခါပတာ်ကွံာ်တၢ်ပာ်ပနီၣ်တဂ့ၤ မ့တမ့ၢ်ကန့ၣ်ဘၣ်ဒီး ကကဲထီၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်လီၤ. ဝံၤဘျီန့ၣ်ဒီး လၢအမဲရကၤခီန့ၣ် အဝဲဟ့ၣ်ပလီၢ်ဝဲဒၣ်က့ၤ တဲဝဲဒၣ်လၢ ခီဖျိလၢ တၢ်ဟူးတၢ်ဂဲၤလၢန့ၣ်တကပၤန့ၣ်ဒီး တဲဝဲဒၣ် နတဘၣ်မၤသံမၤဝီပှၤသဝီဖိတဂ့ၤ ဒီးနတဘၣ်တၤတၢ်ဒီး အမဲရကၤကီၢ်ခိၣ်တဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲ 11 2026 ဖဲဟါခီလီၤ 6 နၣ်ရံၣ် 8 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤ Iran ဖိသ့ၣ်တဖၣ်အသုဝဲ ဟူးထီၣ်ဂဲၤထီၣ်ပာ်ဖျါထီၣ်အသးဂုၤထီၣ်ပသီထီၣ် နုာ်လီၤဝဲဒၣ်လၢခံနွံတနွံလံ တဲဝဲဒၣ်ဖဲတၢ်တနံၤညါအံၤန့ၣ် အဃိသတးဒီးန့ၣ်ဒီး တဲဝဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်ရုၢ်ရုၢ်လီၤ. မ့မ့ၢ်လၢအဝဲတၢ်ဒီသဒၢ Iran အထံအကီၢ်န့ၣ်ဒီး အဝဲဟ့ၣ်ပလီၢ်ဝဲဒၣ်မး ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် တဲဝဲသုတဘၣ်မၤတလၢ အဝဲတၢ်ပာ်ပနီၣ်တဂ့ၤ ဒီးအသုဝဲသ့ၣ်တဖၣ်န့ၣ် တဲဝဲဒၣ်ပှၤဒီသဒၢတၢ်သ့ၣ်တဖၣ်န့ၣ်မး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်ဒီးမူဒါလၢဘၣ်ကဟုကယာ်ဝဲဒၣ်ထံကီၢ် တၢ်သူၣ်ထီၣ်သ့ၣ်တဖၣ် မုၢ်ကျိၤဝဲၤကွာ်သ့ၣ်တဖၣ် ထံကီၢ်အတၢ်ထူးတၢ်တီၤသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်လၢ သုတၢ်ဟူးတၢ်ဂဲၤတဘျီညါအံၤန့ၣ် အဝဲအံၤမ့ၢ်ဝဲဒၣ် ဒုၣ်ဒါအတၢ်ဂီၤစူၤဂီၤခီၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Iran အကီၢ်န့ၣ်ဒီး ခါခါအံၤန့ၣ်ဒုး တဲဝဲဘၣ်တၢ်ဒိးတဲာ်ကွံာ်ဝဲဒၣ် internet သ့ၣ်တဖၣ် မၤသးဒ်သိးဒီးဘၣ်တၢ်ဖၠးတဲာ်ကွံာ်ဝဲဒၣ် Iran ဒီးဟီၣ်ခိၣ် အတၢ်ဆဲးကျိးန့ၣ်လီၤ. အဃိသတးန့ၣ်ဒီး တၢ်ဟူးတၢ်ဂဲၤလၢန့ၣ်သ့ၣ်တဖၣ်န့ၣ် မ့ၢ်အမၤက့ၤသးကလဲၣ်ခီန့ၣ် ပှၤမၤတၢ်ကစီၣ်တဲဝဲဒၣ်လၢပတသ့ၣ်ညါ တထံၣ်ဃီချုးဆၢချုးကတီၢ်ဘၣ် ဟဲသးခီဖျိလၢ internet သ့ၣ်တဖၣ်န့ၣ်ဒီး ဘၣ်တၢ်ဒိးတိာ်ဖၠးတဲာ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကါအံၤ ဘၣ်တၢ်တယာ်ဝဲဒၣ်လၢပှၤ ဂဲၤဆၢထၢၣ်ကိးသတြီတဘျီညါအံၤန့ၣ်ဒီး ပှၤကသံအဂၤအိၣ်ဝဲဒၣ် 65 ဂၤလံ. မ့မ့ၢ်လၢပှၤလၢဘၣ်တၢ်ဖီၣ်ဃာ်အီၤန့ၣ် ဘၣ်တၢ်တယာ်ဝဲဒၣ်လၢပှၤကဖီၣ် ပှၤလၢအပာ်ဖျါထီၣ်သးန့ၣ် ကအိၣ် 2300 ဘျဲၣ်လံ. အဝဲန့ၣ်ဒီး တၢ်ကစီၣ်သန့တခါ အမံၤဝဲဒၣ်လၢ Human Rights Activist News Agency လၢအဝဲအိၣ်ဝဲဒၣ်လၢအမဲရကၤ ပာ်ဖျါထီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးလၢအသံဒီးပှၤဖီၣ်ဝဲဒၣ်ချုးသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး လၢ Iran အတၢ်ကစီၣ်သန့န့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ်ပှၤသ့ၣ်တဖၣ်အံၤ အတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ပထံၣ်ဘၣ်လၢတဲဝဲဒၣ် လၢ Khamenei တကပၤသနာ်က့ အသုဝဲသ့ၣ်တဖၣ်န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ်ပှၤလၢအဟူးအဂဲၤသ့ၣ်တဖၣ် လၢသုကဘၣ်ပလီၢ်သူၣ်ပလီၢ်သး. ဝံၤဘျီန့ၣ်ဒီး အမဲရကၤမ့ၢ်ဟ့ၣ်ပလီၢ်အီၤဘၣ်ဆၣ်သနာ်က့ အဝဲ တပျံၤအမဲရကၤဘၣ် ကကန့ၣ်မး အမဲရကၤန့ၣ် ဟ့ၣ်ပလီၢ်ဝဲဒၣ်လၢ နကဘၣ်ပလီၢ်သး ဒီးပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် သုတဘၣ်မၤဆူးမၤဆါ မၤသံမၤဝီအီၤတဂ့ၤ ကကန့ၣ်မး. ဝံၤဘျီန့ၣ် လၢ Marco Rubio အမဲရကၤထံဂုၤကီၢ်ဂၤဝဲၤကျိၤ အဝဲ post လီၤဝဲဒၣ်လၢ X အပူၤ တဲဝဲဒၣ်လၢအမဲရကၤလၢဆီၣ်ထွဲဝဲဒၣ်ပှၤ Iran ထံဖိကီၢ်ဖိ လၢအအိၣ်ဒီးတၢ်သူၣ်ဒူသးဒူသ့ၣ်တဖၣ်အံၤ ကိးဒံကိးဂၤလီၤ. ဝံၤဘျီန့ၣ်ဒီး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Iran တဲဝဲဒၣ်လၢနတဘၣ်ဟဲတၤတၢ်ဒီး အမဲရကၤအကီၢ်ခိၣ်တဂ့ၤ ဘၣ်မနုၤအဃိသတးလဲၣ်. တဲဝဲအမဲရကၤကီၢ်ခိၣ်တဂၤအံၤ တဲမတၤဒုလဲၣ်ဒုးမၤဝဲဒၣ်ကကန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲ အနီၢ်ကီၢ်န့ၣ် တၢ်တနွံညါအံၤ မ့ၢ်ဝဲဒၣ်နွံလၢပှၤ Iran ဖိသ့ၣ်တဖၣ် ကဘၣ်စးထီၣ်တၢ်ဖံးတၢ်မၤလံ. အဃိသတးဒီးန့ၣ်ဒီး ပထံၣ်ဘၣ်လၢ Iran အတၢ်ကစီၣ်သန့န့ၣ် ပာ်ဖျါဝဲဒၣ်လၢကၠိသ့ၣ်တဖၣ်န့ၣ်ဒီး ဘၣ်မၤလိက့ၤတၢ်လၢ online အပူၤ အဃိသတးဒီးအဝဲန့ၣ်ဒီး ပာ်ဖျါထီၣ်ဝဲဒၣ်လၢတၢ်တဘၣ်ဂီၢ်ဒံးဘၣ်, ပှၤကၠိဖိလဲၤလၢကၠိတသ့ဒံးဘၣ်န့ၣ်လီၤ. ဝံၤဘျီဖဲလၢအသုဝဲပာ်ဖျါထီၣ်သးအဆၢကတီၢ်ခါန့ၣ်ဒီး တဲဝဲဒၣ်လၢ Iran အကီၢ်သနာ်က့ အသုဝဲအိးထီၣ်ဝဲဒၣ် တၢ်သးဝံၣ်အိၣ်တဖျၢၣ် ကိးဝဲဒၣ်အမံၤလၢ Epic of Khorramshahr ပှၤသးလၢအသးဝံၣ်တၢ်န့ၣ်မ့ၢ်ဝဲဒၣ် Majid Entezami အဝဲမ့ၢ်ဝဲဒၣ်ပှၤကွဲးဝဲဒၣ်တၢ်သးဝံၣ်တဖျၢၣ်အံၤ, တဲဝဲတၢ်သးဝံၣ်တဖျၢၣ်အံၤန့ၣ်ဒီး ဘၣ်တၢ်အိးထီၣ်ဝဲဒၣ် အိးထီၣ်ဝံၤအိးထီၣ်က့ၤလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢမုၢ်ဃိတနံၣ်ဖဲ Iran ခးလိာ်သးဒီး အံၣ်စရ့လးသနာ်က့ တၢ်သးဝံၣ်တဖျၢၣ်အံၤ ဘၣ်တၢ်အိးထီၣ်ဝဲဒၣ် တလီၢ်လီၢ်စ့ၢ်ကီး တဲဝဲ မ့ၢ်တၢ်သးဝံၣ်တဖျၢၣ်လၢ ဒုးထိၣ်ဂဲၤထီၣ်ဝဲဒၣ်ပှၤ Iran ဖိသ့ၣ်တဖၣ်န့ၣ် အသူၣ်အသး လၢကဘၣ်အဲၣ်ထံအဲၣ်ကီၢ်ကကန့ၣ်, ဝံၤဘျီန့ၣ်ဒီး အဝဲတၢ်ကစီၣ်သန့န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ပှၤလၢ အဆီၣ်ထွဲဝဲ Iran ပဒိၣ်သ့ၣ်တဖၣ် အတၢ်ဟူးတၢ်ဂဲၤစ့ၢ်ကီး, ဝံၤဘျီန့ၣ် တကတီၢ်ဃီ ပထံၣ်ဘၣ်လၢအသုဝဲသ့ၣ်တဖၣ် post လီၤစ့ၢ်ကီးဝဲဒၣ် video clip လၢ ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ် ဒွဲၣ်အူမၤဟးဂူာ်မၤဟးဂီၤဝဲဒၣ်တၢ် လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲတၢ်ကစီၣ်အိၣ်တခါကိးဝဲဒၣ်အမံၤလၢ AP အတၢ်ကစီၣ် အဝဲဒၣ် post လီၤဝဲဒၣ်လၢပှၤပိာ်ခွါအိၣ်တဂၤကိးပသူထီၣ်ဝဲဒၣ်လၢယိၤကျိာ်ကွဲးဝဲဒၣ် Khamenei จงตายซะ အဝဲဆိၣ်သံဝဲဒၣ် Ayatollah Ali Khamenei န့ၣ် တဲဝဲဒၣ်လဲၤသံကွံာ်မ့ၢ်ချ့ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ် Fars တခါ လၢအဝဲမ့ၢ်ဝဲဒၣ်တၢ်ကစီၣ်လၢ အဘူးအတံၢ်လီၤဝဲဒၣ်အသးဒီး Iran အတၢ်ဒီသဒၢထံကီၢ်သ့ၣ်တဖၣ် အဝဲဒၣ်ပာ်ဖျါထီၣ်ဝဲဒၣ်တၢ်ဟူးတၢ်ဂဲၤ လၢပှၤလၢအထီဒါတၢ် ပှၤလၢအပူထီၣ်တၢ်သ့ၣ်တဖၣ် လၢ Isfahan အသုဝဲသ့ၣ်တဖၣ်န့ၣ်ဒီး ကၠီၤဝဲဒၣ်ဒီးကျိ ဝံၤဘျီန့ၣ်ဒီး မၤဝဲဒၣ်မ့ၣ်ပိၢ်လၢတ့ထီၣ်ဝဲဒၣ်လၢအနီၢ်ကစၢ်စုသ့ၣ်တဖၣ်န့ၣ် နုာ်လီၤဒွဲၣ်ဝဲဒၣ်တၢ်လီၢ်တၢ်ကျဲလၢပဒိၣ်အတၢ်လီၢ်သ့ၣ်တဖၣ် လၢတၢ်လီၢ်အါပူၤအါတီၤ. တၢ်ကစီၣ်ကွဲးကဒီးဝဲဒၣ် ပထံၣ်ဘၣ်လၢတဲဝဲပှၤ คนรุ่นใหม่ ပှၤစၢၤသွဲၣ်သီသ့ၣ်တဖၣ်န့ၣ်ဒီး အသုဝဲပာ်ဖျါထီၣ်စ့ၢ်ကီးဝဲဒၣ်အသး အဝဲမၤသံဝဲဒၣ်ဝံသးစူၤ မၤသံဝဲဒၣ် ပှၤစိာ်တၢ်စုကဝဲၤတဖုကိးဝဲဒၣ်အမံၤလၢ Basij. တၢ်လၢ Basij န့ၣ် အိၣ်ဝဲဒၣ်လၢ Iran အတၢ်ဒီသဒၢ ထံကီၢ်အစုတီၤဖီလာ် တဲဝဲဒၣ်ပှၤလၢအဟူးဂဲၤသ့ၣ်တဖၣ်န့ၣ် ဒိသံကွံာ်ဝဲဒၣ် Basij အပှၤစိာ်တၢ်စုကဝဲၤခဲလၢာ်န့ၣ် သၢဂၤ ဝံၤဘျီန့ၣ်ဒီး တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်အသးလၢဝ့ၢ်ကိးဝဲဒၣ် Kasharan ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါတဂၤစ့ၢ်ကီး ဘၣ်တၢ်ဆဲးသံကွံာ်အီၤ လၢကီၢ်ရ့ၣ်န့ၣ် ကိးဝဲဒၣ်မံၤလၢ Hamadan ဝံၤဘျီန့ၣ် ပၢၤကီၢ်သံစ့ၢ်ကီးဝဲဒၣ်တဂၤ လၢဝ့ၢ်ကိးဝဲ Bandar Abbas ဝံၤဘျီန့ၣ် အဝဲတဂၤသံစ့ၢ်ကီးဝဲဒၣ်လၢဝ့ၢ် Gilan အဃိသတးဒီးန့ၣ်ဒီး အဝဲတဂၤသံကဒီးဝဲဒၣ်လၢဝ့ၢ်ကိးဝဲ Mashhad အခီပညီန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်တၢ်မၤသံကွံာ်အသုဝဲသ့ၣ်တဖၣ်တဘျုးဂၤလံစ့ၢ်ကီး ယဆိကမိၣ်သး ဟဲသးခီဖျိလၢတၢ်ဘၣ်ဂ့ၤဂူာ် လၢခံခီခံကပၤလၢအဘၢၣ်စၢၤအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါန့ၣ်ဒီး တဲဝဲပှၤလၢအဟူးဂဲၤသ့ၣ်တဖၣ်အံၤန့ၣ်ဒီး အသုဝဲကရၢကရိထီၣ်သးလၢဖဲမဟါတနံၣ် လါ December 28 သီလံ, ဖဲ 2025 န့ၣ် အသုဝဲသ့ၣ်တဖၣ်န့ၣ် ဂဲၤဆၢထၢၣ်ဟူးဂဲၤဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်အသုဝဲအစ့, တၢ်လၢ Iran အစ့န့ၣ် ပကိးဝဲဒၣ်လၢ rial အစ့မး, အလုၢ်အပှ့ၤလီၤထံၣ်န့ၣ် တဆံးကီးဘၣ် တဲဝဲ, 1 dollar န့ၣ် လၢအမဲရကၤန့ၣ် နလဲဒီးအဝဲ Iran အစ့န့ၣ် န့ၢ်ဝဲဒၣ်တုၤလၢတကကွဲၢ်ဒီးလွံၢ်ကလီၢ် rial ညါဒီး တၢ်တခါန့ၣ် တၢ်အပှ့ၤ လီၤခိၣ်ကထီၣ်လီၤခိၣ်ကလီၤ လီၤမးတကးဘၣ် လီၤတဲာ်လီၤဆူလီၤပျံၤနီၢ်ဆိဒံး တၢ်နကဲထီၣ်ကစၢ်ခိလံဒီး မ့ၢ်တဲလိၤလိၤ. အဃိသတးဒီးန့ၣ်ဒီး ပှၤတဲဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်ဖဲန့ၣ်န့ၣ် တူၢ်ဝဲဒၣ်တန့ၢ်ဘၣ်. ဟဲသးခီဖျိလၢမုၢ်ကျိၤဝဲၤကွာ်သနာ်က့ ဟးဂူာ်ဟးဂီၤကွံာ်ဝဲ, မုၢ်ကျိၤဝဲၤကွာ်ဟးဂီၤန့ၣ် တမ့ၢ်တၢ်နီတမံၤဘၣ်, ဟဲသးခီဖျိလၢ Iran အကီၢ်န့ၣ်ဒီး အဝဲဘၣ်တၢ် boycott အီၤ, ဘၣ်တၢ်ပံးဃာ်အသုဝဲသ့ၣ်တဖၣ် အမုၢ်ကျိၤဝဲၤကွာ် အသိအိၣ်ဘၣ်ဆၣ်သနာ်က့ ဆါသိတန့ၢ်ဘၣ် ထံဂုၤကီၢ်ဂၤပံးဃာ်တၢ် အမဲရကၤပံးဃာ်တၢ် ယူရိပံးဃာ်တၢ် ဟဲသးခီဖျိလၢအသုဝဲသ့ၣ်တဖၣ်အပဒိၣ်ပပှၢ်န့ၣ် တရ့ဒီးပှၤဂၤဘၣ် မ့တမ့ၢ်ဘၣ်ခီပၢဆူၣ်ပၢစိးတၢ် အဃိသတးဒီးန့ၣ်ဒီး ဘၣ်တၢ်မၤဃံးအီၤလၢ ထံဂုၤကီၢ်ဂၤသ့ၣ်တဖၣ် တုၤမ့ၢ်လၢဘၣ်တၢ်မၤဃံးအီၤအနံၣ်အါလါအါဘျီန့ၣ်ဒီး အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်ဒီး အဆင်တပြေလၢၤဘၣ်. အသိဒီးဆါတန့ၢ်ဘၣ် တၢ်လၢသိန့ၣ်ဒီးမ့ၢ်ဝဲဒၣ် တၢ်ပီးတၢ်လီ ပကတဲတ့ၢ်မးလၢ အါဒံအါခါအကျါမး ဒီးမ့ၢ်စ့ၢ်ကီးဝဲဒၣ်တၢ်ပီးတၢ်လီဖးဒိၣ်တခါလၢ အဒုးကဲထီၣ်ဝဲဒၣ်ထံကီၢ်ကျိၣ်စ့ တုၤမ့ၢ်လၢနဆါသိတန့ၢ်ဘၣ်ဘျီဒီးတၢ် ပှၤ Iran အမုၢ်ကျိၤဝဲၤကွာ် ဟးဂူာ်ဟးဂီၤကွံာ်ဝဲဒၣ်န့ၣ် အစ့ဒီး အလုၢ်အပှ့ၤလီၤ 1 dollar လၢတၢ်န့ၣ် တကကွဲၢ်ဒီး 4 ကလီၢ်လၢ Iran အစ့ဘျီဒီးတၢ် ဘၣ်လၢနကျိၣ်စ့ဒၣ်အလုၢ်အပှ့ၤတအိၣ်လၢၤဘၣ်စ့ၢ်ကီး အဃိသတးဒီးန့ၣ်န့ၣ် အတၢ်ဂ့ၢ်တၢ်ကျိၤန့ၣ် ပှၤ ပံးဃာ်အမုၢ်ကျိၤဝဲၤကွာ်န့ၣ် ဟဲသးလၢ သိက့ၤ ဟဲသးခီဖျိလၢအသုဝဲသ့ၣ်တဖၣ် တ့ထီၣ်ဝဲဒၣ် nuclear အတၢ်ဂ့ၢ် အဃိသတးဒီးန့ၣ်ဒီး ပှၤထံဂုၤကီၢ်ဂၤသ့ၣ်တဖၣ်န့ၣ် တဘၣ်သးဘၣ် အဃိပှၤပံးဃာ်အသုဝဲသ့ၣ်တဖၣ် အ nuclear အတၢ်ဂ့ၢ်ဝံၤဘျီန့ၣ်ဒီး အသိဒီးပှၤတအဲၣ်ဆါဘၣ်မုၢ်ကျိၤဝဲၤကွာ် နာ်က့ကမၤလဲၤမၤကၤတၢ်ဒီးပှၤဂၤန့ၣ်ဒီး ပှၤတဟ့ၣ်အခွဲးစ့ၢ်ကီးဘၣ် အဃိတၢ်ကီတၢ်ခဲလီၤဘၣ်ဝဲဒၣ်လၢပှၤသဝီဖိဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ပှ့ၤတၢ်ကလံၤဒီးဒိၣ်ထီၣ်က့ၤ အဃိန့ၣ်ဒီးတဲဝဲဒၣ်လၢ တၢ်အကတၢၢ်တၢ်ကစီၣ်ကွဲးက့ၤဝဲဒၣ်လၢတၢ်ပူထီၣ်လီထီၣ်တဘျီညါအံၤဒီး အတကွီၣ်လဲၤထီၣ်လဲၤထီၣ်ဝဲဒၣ်ရုၢ်ရုၢ် အပတီၢ်တုၤလၢကူၣ်နီၢ်စံၣ်ထီၣ်ကွံာ်ဝဲကူၣ် မၤလီၤပှီၢ်ကွံာ်ဝဲဒၣ် Iran အတၢ်ပၢတၢ်ပြး လၢဆၢကတီၢ်နၣ်ရံၣ်တခါအံၤန့ၣ်လီၤ. တၢ်ကစီၣ်ကွဲးဝဲတုၤဖဲန့ၣ်လီၤ. Iran အတၢ်ပၢတၢ်ပြးခါခါအံၤခီန့ၣ်ဒီး ပှၤလၢအပၢတၢ်န့ၣ်ဒီးမ့ၢ်ဝဲဒၣ် Ayatollah Ali Khamenei တၢ်တဂၤန့ၣ်လီၤ. အဝဲဟဲနုာ်လီၤနီၢ်စံၣ်ထီၣ်ကွံာ်ဝဲဒၣ် Iran ထံကီၢ်အကၠီၤလိၣ်ကၠီၤပၤဝံၤဘျီန့ၣ်ဒီး အဝဲဟဲပာ်ထီၣ်က့ၤအသးလၢထံကီၢ် အခိၣ်အနၢ်ဝံၤဘျီန့ၣ်ဒီး သူဝဲဒၣ်တၢ်သိၣ်တၢ်သီအတၢ်ဘူၣ်တၢ်ဘါ ပၢပြးက့ၤဝဲဒၣ်တၢ် မၤဃံးထီၣ်က့ၤဝဲဒၣ်တၢ်န့ၣ်လီၤ. စးထီၣ်ဖဲန့ၣ်လီၤ. အထံအကီၢ်န့ၣ်ဒီး ဘၣ်သဂၢၢ်ဒီးတၢ်မၤဃံးထီၣ်အီၤလၢဟီၣ်ခိၣ်ဒီတဖျၢၣ် အမုၢ်ကျိၤဝဲၤကွာ်ဒီး နာ်လီၤဝဲဒၣ်ရုၢ်ရုၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤလၢ Iran ကီၢ်တကပၤ, မ့မ့ၢ်လၢ X အပူၤန့ၣ်ဒုး ပှၤလၢအနုာ်လီၤကွၢ်တၢ်ကစီၣ်မ့ၢ်မုာ်န့ၣ် သုကထံၣ်ဘၣ် တၢ်ကစီၣ်ကွဲးလီၤဝဲဒၣ်အါမးနီၤလၢ Iran အကီၢ်အတၢ်ဟူးတၢ်ဂဲၤအံၤန့ၣ်, အဃိသတးဒီးန့ၣ်ဒီး မ့ၢ်နီၢ်စံၣ်ထီၣ်ကွံာ်ဝဲဒၣ် Ayatollah Ali ကန့ၢ်ဧါဒုးပတဲတသ့ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်အစီၤပၤလၢဘၣ်တၢ်နီၢ်စံၣ်ထီၣ်ကွံာ်အီၤလၢအိၣ်လၢကီၢ်ချၢန့ၣ်ဒုး ခဲခါအံၤပှၤ အဝဲဟူးဂဲၤတပှၢ်က့လီၤ. ဟူးဂဲၤတပှၢ်က့လီၤ. အဲၣ်ဒိး ဟဲက့ၤပၢကဒါက့ၤတၢ်မး ပတဲညီလိၤလိၤ အခီပညီန့ၣ်ဒီး အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤ Iran လၢအပာ်ဖျါထီၣ်သးသ့ၣ်တဖၣ်အံၤ လၢတၢ်ဆီတလဲမ့ၢ်အိၣ်ထီၣ်န့ၣ် အဝဲကဟဲက့ၤနုာ်လီၤပၢကဒါက့ၤတၢ် ဝံၤဘျီန့ၣ်ဒီး နီၣ်တယၢ်သနာ်က့ကဘၣ်တၢ်ဆီတလဲကွံာ်ဝဲဒၣ်လၢအဝဲစီၤပၤအစိၤလၢညါ အနီၣ်တယၢ်စ့ၢ်ကီးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.